This evening, I have time. Okay, I want to speak something about, okay, reading Bible, speak something about Paul arrives at the Jerusalem. အဝဲန့ၣ် ယအဲၣ်ဒိးကတိၤတၢ်ဘၣ်ဃးလၢ စီၤပီလူး, စီၤပီလူးအလဲၤတုၤဝဲဆူ ပီလူးမ့ၢ်နီၤ, ကိးဒၣ်စီၤပီလူးလၢမ့ၢ်အနီၢ်ကီၢ်န့ၣ် ပီလူးမ့ၢ်နီၤ, ပီလူးလဲၤတုၤဝဲဆူယရူၤၡလ့ၣ်အဂ့ၢ်အကျိၤန့ၣ်လီၤ. ဖဲအံၤန့ၣ် ပအဲၣ်ဒိးတဲတၢ်ဂ့ၢ်သ့ၣ်တဖၣ်အါမးလၢ တၢ်ဖံးတၢ်မၤတၢ်ဟူးတၢ်ဂဲၤအပူၤန့ၣ်လီၤ. ကဲ ပကြၢးပာ်သူၣ်ပာ်သးလၢပတၢ်အိၣ်မူပူၤ သ့ဝဲဒ်လဲၣ်န့ၣ် ပကြၢးဆိကမိၣ်စ့ၢ်ကီး တၢ်ဂ့ၢ်သ့ၣ်တဖၣ်အါမးစ့ၢ်ကီးလီၤ. ခဲအံၤန့ၣ် ပကြၢးလၢဆိကမိၣ်ပဲာ်ထံနီၤဖး လၢပတၢ်ဂ့ၢ်တၢ်ကျိၤန့ၣ်အိၣ်ဝဲစ့ၢ်ကီးလီၤ. ဖဲအံၤပကလဲၤလၢစီၤပီလူးအဂ့ၢ်အကျိၤ သုပှၤကညီသ့ၣ်တဖၣ်လၢ အသူၣ်အိၣ်သးအိၣ်ကွၢ်တၢ် ဒီးပှၤကညီသ့ၣ်တဖၣ်လၢ ယတဲပာ်သ့လံနီၤ, ယကွဲးလီၤပာ်န့ၢ်လံာ်စီဆှံ အတီၤဖဲန့ၣ် အတီၤဖဲန့ၣ် ဒီးသုမ့ၢ်က့ၤဖးဒီးသုကထံၣ်ဖဲန့ၣ်လီၤ. I write it down for you the verse and chapter, and you know, you can look back under, you can look under the YouTube channel and you will see the Bible verse and the chapter over there. Okay. လၢတၢ်န့ၣ်အဃိဒီး ပကကတိၤတၢ်ဘၣ်ဃးလၢတၢ်မၤအသးဖဲအံၤအိၣ်တခါစ့ၢ်ကီးလီၤ. When we arrive at Jerusalem, ဖဲအဝဲသ့ၣ်လဲၤတုၤဝဲဒၣ်ဆူယရူၤၡလ့ၣ်န့ၣ် တဲဝဲဒၣ် the brother receives us warmly. စံးတၢ်န့ၣ် ဒီပုၢ်ဝဲၢ်သ့ၣ်တဖၣ်နီၤ အဝဲဒိးန့ၢ် အဝဲတူၢ်လိာ်ဝဲဒၣ်မ့ၢ်နီၤ, တူၢ်လိာ်ဝဲဒၣ်လၢ စီၤပီလူးမ့ၢ်နီၤ, အဝဲတူၢ်လိာ် ဒိးန့ၢ်ဘၣ်စီၤပီလူးမ့ၢ်နီၤ, warmly စံးတၢ်န့ၣ် လၢတၢ်သူၣ်ဆူၣ်သးဂဲၤအပူၤမ့ၢ်နီၤ, ဝဲထံၣ်ဘၣ်ဝဲဒၣ် ဒီး the next day Paul and rest of us went to see James နီၤ, ဒီးဖဲန့ၣ်လၢမုၢ်အဂၤတနံၤန့ၣ်နီၤ ပကတဲန့ၣ်မးလၢ ပီလူးန့ၣ် အဝဲအိၣ်ဘှံးနီၤ, အိၣ်ဘှံးဒီးပဝဲဒၣ် ဒီးအဝဲလဲၤဝဲဆူ အဝဲအဲၣ်ဒိးထံၣ်နီၤ, အဝဲအဲၣ်ဒိးလဲၤထံၣ်ဝဲဒၣ် ယၤကိာ်နီၤ, James စီၤယၤကိာ်မ့ၢ်နီၤ, and all the elder was present နီၤ, အဝဲန့ၣ်ဘၣ်ဃးလၢပှၤသူၣ်က့သးပှၢ်သ့ၣ်တဖၣ်နီၤ, အဝဲသ့ၣ်တဖၣ် အိၣ်ကတဲာ်ကတီၤပာ်အဂ့ၢ်အကျိၤန့ၣ်လီၤ. ဖဲအံၤန့ၣ် ပကတဲလၢ Paul greeted them and reports in the detail what God has done နီၤ, အဝဲန့ၣ်စ့ၢ်ကီးန့ၣ် ပကတဲမးလၢ စီၤပီလူးနီၤ, စီၤပီလူး လဲၤဒီးစံးဘၣ်အီၤ, လဲၤဒီးထံၣ်လိာ်သးဒီးအဝဲသ့ၣ်မ့ၢ်နီၤ, ဒီးကတိၤထီၣ်ဒၣ်ဘၣ်ဃးလၢကစၢ်ယွၤအဂ့ၢ်အကျိၤ detail နီၤ, တၢ်ဂ့ၢ်တၢ်ကျိၤသ့ၣ်တဖၣ် လၢကစၢ်ယွၤမၤတၢ်, ဒီး among the Gentile through is the ministry နီၤ, လၢ ministry စံးတၢ်န့ၣ် မ့ၢ်ဒၣ်လၢတၢ်ခ့တၢ်ပှၤတၢ်ဖံးတၢ်မၤအပူၤနီၤ, ကစၢ်ယွၤမၤတၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. အဝဲန့ၣ် လၢတၢ်ဂ့ၢ်တၢ်ကျိၤစးထီၣ် ဒီးတၢ်ဂ့ၢ်တၢ်ကျိၤလၢပကတဲတမးလၢ တဆီဘၣ်တဆီအဂ့ၢ်အကျိၤမ့ၢ်နီၤ, တၢ်မၤသးလၢန့ၣ်လီၤ. Then they heard this နီၤ, ဒီးအဝဲသ့ၣ်နၢ်ဟူဝဲတၢ်သ့ၣ်တဖၣ်န့ၣ်ဒီး they praise God နီၤ, အဝဲစံးထီၣ်ပတြၢၤကစၢ်ယွၤနီၤ, they praise God နီၤ, အဝဲသ့ၣ်စံးထီၣ်ပတြၢၤကစၢ်ယွၤလီၤ. ဖဲန့ၣ်နီၤ, ဖဲန့ၣ်ဒီးပထံၣ်ဘၣ်လၢ then နီၤ they said to Paul နီၤ, ဒီးအဝဲသ့ၣ်တဲဘၣ်စီၤပီလူးနီၤ, ပကတဲတမးအဝဲန့ၣ်နီၤ, အဝဲသ့ၣ်တဲဘၣ်စီၤပီလူးလၢ ပကတဲတမးလၢနီၤ you see နီၤ, you see brother နီၤ, နထံၣ်လီၤဒီပုၢ်ဝဲၢ်ဧၢ, how many thousand of Jews has believed နီၤ, တဲဒၣ်ပှၤယူဒၤဖိနီၤ လၢပကတဲတမး ကထိဘၣ်ကထိမ့ၢ်နီၤ, အဝဲသ့ၣ်တဖၣ်န့ၣ်နာ်တၢ် believe စံးတၢ်န့ၣ်နီၤ, အဝဲသ့ၣ်နာ်တၢ် and all of them နီၤ are ပကတဲတမး zealous နီၤ, ဖဲန့ၣ် of for the law နီၤ, zealous for the law အဝဲန့ၣ်ပှၤခဲလၢာ်န့ၣ် မ့ၢ်ဒၣ်အိၣ်လၢပှၤ zealous မ့ၢ်ဒၣ်ပှၤလၢ အအိၣ်လၢတၢ်သိၣ်တၢ်သီအဖီလာ်မ့ၢ်နီၤ, အဝဲန့ၣ် zealous တၢ်သိၣ်တၢ်သီအဖီလာ်နီၤ. They have been informed that you teach all the Jews who live among the Gentiles to turn away from Moses နီၤ, လၢအပူၤန့ၣ် အဝဲသ့ၣ်အိၣ်ဝဲဒၣ် လၢပကတဲတမး တၢ်သိၣ်တၢ်သီလၢစီၤမိၤၡ့အစုဒုၣ်တီၤဖီလာ်မ့ၢ်နီၤ, ဒီးပကတဲတမးလၢအစုဒုၣ်တီၤဖီလာ်ဒီးခဲအံၤန့ၣ်နီၤ အဝဲသ့ၣ် ဟးထီၣ်ကွံာ်ဝဲဖဲန့ၣ်နီၤ, ပှၤယူဒၤဖိတနီၤဟးထီၣ်ကွံာ်ဝဲဖဲန့ၣ်ဒီး အဝဲသ့ၣ်ပကတဲန့ၣ်မးလၢ telling them not to နီၤ ပကတဲန့ၣ်မးလၢ circumcise နီၤ, circumcise စံးတၢ်န့ၣ် လၢပကတဲတၢ်ကွံတရံးနီၤ, their children or live according to our custom နီၤ, လၢတၢ်န့ၣ် ပပလုၢ်ပလၢ်မးနီၤ, custom န့ၣ် ပလုၢ်ပလၢ်အသိးန့ၣ်နီၤ, အဝဲသ့ၣ်ကဘၣ်အိၣ်မူဝဲနီၤ, ပဘၣ်ကွံတရံးဝဲအဖိသ့ၣ်တဖၣ်ဒ်န့ၣ်အသိးမးနီၤ, အဲၣ်ဒိးတဲဝဲဒ်န့ၣ်နီၤ. What shall we do နီၤ, ပှဲၤပကမၤဒ်လဲၣ်နီၤ, ပကမၤဒ်လဲၣ်နီၤ. They will certainly hear that you have come နီၤ, အဝဲသ့ၣ်နၢ်ဟူဝဲဒၣ်လီၤတံၢ်လီၤဆဲးလၢ နီၤ ပကတဲန့ၣ်မးလၢ အဝဲသ့ၣ်နၢ်ဟူဝဲလီၤတံၢ်လီၤဆဲးလၢ နီၤ ပကတဲန့ၣ်မးလၢ ဟံးဝဲဒၣ်နဟဲဖဲအံၤမးနီၤ, you come here နီၤ, you have come နီၤ, ဒီး you have come နဟဲဖဲအံၤမးနီၤ. So do what we tell you နီၤ, so do စံးတၢ်န့ၣ် ကဲပကမၤဒ်လဲၣ်နီၤ, ပကဘၣ်တဲနၤဒ်လဲၣ်နီၤ. လၢတၢ်န့ၣ် there are four men နီၤ with us who has made a vow နီၤ, အဝဲန့ၣ်ပှၤအိၣ်ဝဲလွံၢ်ဂၤနီၤ, အဝဲမၤတၢ်လၢ vow နီၤ, အဝဲမၤတၢ် vow. Take these men နီၤ, ဟံးန့ၢ်ပှၤတဒူၣ်အံၤမးနီၤ, ဟံးန့ၢ်ပှၤတဒူၣ်အံၤ, join in their နီၤ purification နီၤ, လၢတၢ်န့ၣ်အဃိတၢ်ဒီး အဝဲန့ၣ် rich စံးတၢ်န့ၣ် ပှၤမၤစီဆှံသးနီၤ, တဲဒၣ်လၢပှၤမၤစီဆှံသးနီၤ, အဝဲန့ၣ် purification စံးတၢ်န့ၣ် ပှၤမၤစီဆှံသးနီၤ, ပှၤမၤစီ, ဟံးထီၣ်ပှၤတဒူၣ်ဒီးနီၤ မၤစီဆှံအီၤနီၤ, ပကတဲန့ၣ်မး rich and pay their expense နီၤ, ဒီးအဝဲသ့ၣ်တၢ်လိၣ်သ့ၣ်တဖၣ်နီၤ, so that they can have their heads shaved နီၤ, ပကတဲန့ၣ်မးလၢ အဝဲန့ၣ် then everybody will know there is no truth in these reports about you နီၤ, ပှၤတဲနၤလၢ ပှၤကိးဂၤဒဲးန့ၣ် အဝဲသ့ၣ်သ့ၣ်ညါလၢနီၤ တၢ်မ့ၢ်တၢ်တီတအိၣ်ဘၣ်လၢနီၤ, အဝဲသ့ၣ်တသ့ၣ်ညါဘၣ်နီၤ, အဝဲသ့ၣ်သ့ၣ်ညါဘၣ်တၢ်မ့ၢ်တၢ်တီဘၣ်လၢ ပကတဲမးနီၤ တၢ်ပတံၤထီၣ်ဝဲဒၣ်နီၤ လၢဘၣ်ဃးလၢနဂ့ၢ်နကျိၤမးနီၤ, but နီၤ but what you yourself are living in obedience to the law နီၤ, လၢတၢ်န့ၣ် that you yourself နီၤ ပကတဲနၤနနီၢ်ကစၢ်ဒၣ်ဝဲမးနီၤ, နအိၣ်ဒီးတၢ်ဒိကနၣ် ပကတဲန့ၣ်မးလၢတၢ်သိၣ်တၢ်သီ နအိၣ်မူလၢတၢ်သိၣ်တၢ်သီအဖီလာ်စ့ၢ်ကီးလီၤ. အဝဲန့ၣ်သ့ၣ်ညါစ့ၢ်ကီးနီၤ. As for the Gentile belief နီၤ we have written to them our decision that they should နီၤ abstain from foods နီၤ sacrificed to idol, from blood, from the meat of strange animals, and from sexual နီၤ immorality နီၤ, လၢတၢ်န့ၣ်အဃိဒီး ဘၣ်ဃးလၢတၢ်တကြၢးတဘၣ်ဘၣ်သ့ၣ်တဖၣ်နီၤ, အဝဲန့ၣ်မ့ၢ်တၢ်လၢတၢ်သွံၣ်နီၤ တၢ်လုၢ်ထီၣ်တၢ်လၢ နီၤ ဘၣ်ဃးလၢ ဆၣ်ဖိကီၢ်ဖိ အဝဲန့ၣ်မ့ၢ်တၢ်လၢနီၤ ပကတဲတ့ၢ်မးလၢ တၢ်အဲၣ်တၢ်ကျိၤနီၤ, အဝဲန့ၣ် တၢ်သ့ၣ်တဖၣ်ခဲလၢာ်န့ၣ် ပဘၣ်ဟးဆှဲးတဲဝဲဒၣ်နီၤ, အဝဲန့ၣ်ဘၣ်ဟးဆှဲးစ့ၢ်ကီးလီၤ. အဝဲတၢ်အဲၣ်တၢ်ကျိၤသ့ၣ်တဖၣ်န့ၣ်နီၤ, အဝဲသ့ၣ်ဟးဆှဲးဝဲမးနီၤ. The next day Paul took the men and purified နီၤ himself along with them နီၤ, ဒီးအဂၤတနံၤန့ၣ်နီၤ စီၤပီလူးန့ၣ် အဝဲ ပကတဲန့ၣ်မး ဟံးန့ၢ်ပှၤပိာ်ခွါဒုန့ၣ်ဒီး အဝဲမၤကဆှီလီၤအနီၢ်ကစၢ်သးဒီး အဝဲလဲၤတၢ်ဒီးအဝဲသ့ၣ်လီၤ. Then နီၤ they went to the temple to give notice of the date when the day of နီၤ purification would end နီၤ, အဝဲန့ၣ်မ့ၢ်ဒၣ်တၢ်မၤကဆှီအသးန့ၣ် ကဘၣ်ပတုာ်ဝဲ နီၤ, တဲဒၣ်နီၤ အဝဲလဲၤလၢတၢ်လၢဟံၣ်ဒီး အဝဲဒုးသ့ၣ်ညါဝဲဒၣ် give notice of date နီၤ, တၢ်မၤအသးသ့ၣ်တဖၣ်လၢ when the day ဖဲမုၢ်တနံၤန့ၣ်နီၤ, ပကတဲန့ၣ်မးလၢ အဝဲန့ၣ်မ့ၢ်တၢ်လၢတၢ်မၤစီဆှံသးန့ၣ် ကပတုာ်ကွံာ်ဝဲဒီး would end ဒီးကပတုာ်ကွံာ်ဝဲဖဲန့ၣ်, ဒီးပထံၣ်ဘၣ်လၢ and နီၤ the offering will be made for each of them. Offering will be made နီၤ will be made for each of them စံးတၢ်န့ၣ် ပှၤ တၢ်လၢတၢ် offering တၢ်ဟ့ၣ်တၢ်နီၤ, တၢ်ဟ့ၣ်တၢ်န့ၣ် အကဘၣ်ထွဲလိာ်သးလၢပကတဲန့ၣ်မး ပှၤတဂၤလၢတဂၤအဖီခိၣ်မးနီၤ, each of them န့ၣ် တဂၤဒီးတဂၤအဖီခိၣ်လီၤ. ပထံၣ်ဘၣ်လၢဖဲအံၤန့ၣ် စီၤပီလူးလဲၤဝဲဒၣ်ဆူ နီၤ Jerusalem န့ၣ်နီၤ, on to Jerusalem နီၤ, အဝဲန့ၣ် Paul နီၤ, Paul on to Jerusalem အဝဲန့ၣ်တၢ်ဂ့ၢ်တၢ်ကျိၤအိၣ်ဝဲအါမးလၢစီၤပီလူးအတၢ်လဲၤဖီခိၣ်လီၤ. ပမ့ၢ်တဲန့ၣ် ပှၤတအဲၣ်ဒိးလၢအဝဲလဲၤဝဲဆူ ယရူၤၡလ့ၣ်အကိပူၤဘၣ်နီၤ. A lot of people don't want Paul go to the Jerusalem because what danger there နီၤ. အဝဲအံၤန့ၣ် ပကတဲမးလၢ ပကတဲအါထီၣ်ဖဲ 10 ဖိလၢတၢ်မၤအသးသ့ၣ်တဖၣ်နီၤ. တဲဝဲဒၣ် please with Paul not to go up to Jerusalem နီၤ. အဝဲသ့ၣ်ဃ့ကညးမးနီၤ, တဘၣ်လဲၤဝဲဆူယရူၤၡလ့ၣ်အကိပူၤတဂ့ၤနီၤ. Then Paul answered, "Why are you weeping and breaking my heart?" နီၤ. ပကတဲမးလၢ ဘၣ်မနုၤလၢ နဒိးသူၣ်ကီၢ်သးလီၤယၤဒီး သုမၤသဘှံးယသူၣ်ယသးလဲၣ်နီၤ. I am ready not only to be bound နီၤ. ပကတဲမးလၢ ယအိၣ်ပာ်ကတဲာ်ကတီၤယသး တမ့ၢ်ထဲလၢ bound ဘၣ်နီၤ, but also to die in Jerusalem နီၤ. အကတဲာ်ကတီၤအသးလၢအလဲၤလၢန့ၣ်န့ၣ် အကသံဝဲဒၣ်, အကသံဝဲလၢယရူၤၡလ့ၣ် for the name of the Jesus နီၤ. အတဲဒၣ် for the name of the Jesus နီၤ. လၢတၢ်န့ၣ် လၢကစၢ်ယ့ၣ်ၡူးအဂီၢ်န့ၣ်မးနီၤ, ယကတဲာ်ကတီၤသးလၢယကသံ, တဲဒၣ်နီၤ, ယကသံလီၤ. တုၤဒၣ်လဲာ်လၢယကသံမးနီၤ, အဝဲန့ၣ်နီၤ, ယတုၤတၢ်နးတၢ်ဖှီၣ်န့ၣ် နတလိၣ်တဲဘၣ်နီၤ, တုၤကသံဒၣ်လဲာ်မးနီၤ, ယကဟ့ၣ်လီၤယသးနီၤ. When he would not be နီၤ, ပကတဲမး dissuaded and we give up and said နီၤ, လၢတၢ်န့ၣ်အဃိန့ၣ် အဝဲတကနၣ်ဝဲဘၣ်. လၢတၢ်န့ၣ်အဃိတၢ်ဒီးန့ၣ်နီၤ, ပှၤတဲဒၣ်သ့ၣ်တဖၣ်န့ၣ် အဝဲသ့ၣ်ပတုာ်ကွံာ် အဝဲသ့ၣ်တၢ်တဲလီၤ, the Lord will be done နီၤ, ကစၢ်ယွၤကမၤတၢ်လၢနဂီၢ်. After this we got ready and went up to the Jerusalem. လၢတၢ်န့ၣ်အဃိတၢ်ဒီး အဝဲသ့ၣ်လဲၤဝဲဒၣ်လၢဝ့ၢ်ယရူၤၡလ့ၣ်နီၤ. Some of the disciple from နီၤ, ပကတဲမး Caesarea နီၤ, ဒီး company us the brought us to the home and the နီၤ, ကိးဒၣ်လၢ Mnason နီၤ, where we နီၤ, where we were to stay. He was a man from the Cyprus နီၤ, Cyprus, and one of early disciple. အဝဲန့ၣ်မ့ၢ်တၢ်လၢ ပှၤကညီ အိၣ်ဝဲအကဲဝဲဒၣ်ပှၤတၢ်မၢဖိအဆိကတၢၢ်မးနီၤ, ပှၤ early disciples နီၤ, ပှၤလၢအဆိကတၢၢ်တၢ်မၢဖိမးနီၤ. လၢတၢ်န့ၣ်အဃိဒီး ပကပတုာ်တၢ်ဂ့ၢ်တၢ်ကျိၤဖဲလီၤမးနီၤ, ပအဲၣ်ဒိးတဲဒၣ်ဘၣ်ဃးလၢ Paul arrested နီၤ, ဘၣ်ဃး ပမ့ၢ်အဲၣ်ဒိးတဲဝံၤက့ၤ Paul arrested အဂ့ၢ်အကျိၤန့ၣ် မ့ၢ်ကဃ့စဲးဖိဧါ ပတသ့ၣ်ညါဘၣ်နီၤ. ဖဲန့ၣ် စီၤပီလူးန့ၣ် ဘၣ်မနုၤ ပီလူးန့ၣ် ဘၣ်မနုၤအဃိလၢ arrest နီၤ, တၢ်ဖီၣ်န့ၢ်အီၤလဲၣ်န့ၣ် ပသ့ၣ်ညါဘၣ်နီၤ. ဖဲနီၤ when the seven days were nearly over, some Jews from the နီၤ, ပတဲမး province of Asia saw Paul at the temple နီၤ, လၢတၢ်န့ၣ် ပှၤထံၣ်ဝဲဒၣ်စီၤပီလူး ပကတဲမးနီၤ, အဝဲအိၣ်ဘူးဝဲဒၣ်ဒီး ပကတဲမးလၢ ပှၤယူဒၤဖိတနီၤနီၤ, လၢပကတဲမးလၢအဝဲ မၤတၢ်တမံၤမံၤဒီးလၢတၢ်လုၢ်ဟံၣ်ပူၤမးနီၤ, အဝဲန့ၣ် ပကတဲမးလၢ they stirred up the whole crowd and the seized နီၤ, ပကတဲမး အဝဲန့ၣ် him နီၤ, shouting ဒီးပှၤ seized နီၤ, men of Israel နီၤ, help us နီၤ, တဲဒၣ် ပှၤကညီလၢပှၤအံၣ်စရ့လးဖိသ့ၣ်တဖၣ်မး မၤစၢၤပှၤမးနီၤ, အဲၣ်ဒိးတဲဝဲဒၣ် this is the man who teaches all နီၤ, men everywhere against our people and our law and this place နီၤ, တဲဒၣ်နီၤ, ပှၤတဂၤအံၤနီၤ အသိၣ်လိသီလိတၢ်လၢပှၤကိးဂၤဒဲး, ပှၤကိးဂၤဒဲးန့ၣ်နီၤ, အတဲဒၣ်လၢပကတဲမးနီၤ ဝဲသိၣ်လိတၢ် တၢ်လီၢ်ကိးပူၤဒဲး လၢအဝဲထီဒါဝဲဒၣ်ပပှၤကလုာ်မးနီၤ, တဲဒၣ်ပပှၤကညီသ့ၣ်တဖၣ် and တဲပတၢ်သိၣ်တၢ်သီ ဒီးပတၢ်လီၢ်တၢ်ကျဲ, တၢ်လီၢ်တၢ်ကျဲဝဲအံၤမးနီၤ, this place, and beside he has brought Greeks into the temple area and defiled this holy place နီၤ, Greeks အဝဲဟဲစိာ်ဝဲစ့ၢ်ကီးဒီးပှၤ Greek ဖိသ့ၣ်တဖၣ်လၢတၢ်လုၢ်ဟံၣ်ဟီၣ်ကဝီၤပူၤဒီး အဝဲသ့ၣ်တဖၣ်နီၤ ပကတဲနီၤ မၤဟးဂီၤဝဲတၢ်လုၢ်စီဆှံနီၤ, ဟဲမၤဟးဂီၤတၢ်လုၢ်စီဆှံမးနီၤ. They had the previously seized နီၤ, ပကတဲမးနီၤ ဖဲန့ၣ် Trophimus the နီၤ Ephesian in the city is the Paul's and the assuming that Paul and brought him into the temple area နီၤ, ဖဲန့ၣ်နီၤ စီၤပီလူးန့ၣ် တၢ်ဘၣ်စိာ်လၢတၢ်လုၢ်ဟံၣ်ပူၤနီၤ, အဝဲန့ၣ်တၢ်လုၢ်ဟီၣ်ကဝီၤအပူၤမးနီၤ. The whole city around was နီၤ around နီၤ, ပကတဲမးလၢပှၤထံဖိကီၢ်ဖိခဲလၢာ်ခဲဆ့န့ၣ်နီၤ အိၣ်ဝးတရၢ and the people came running from all နီၤ direction နီၤ, ဖဲန့ၣ်ဒီး ပှၤကညီသ့ၣ်တဖၣ်န့ၣ် ဟဲဃ့ၢ်ဝဲဒၣ်နီၤ ခဲလၢာ်ခဲဆ့ one direction စံးဒၣ်နီၤ. ကျဲတဘိလီၤနီၤ, စံးဖီနီၤ လၢစီၤပီလူးအိၣ်မးနီၤ. They are dragging him from the temple နီၤ, အဝဲန့ၣ် အဝဲပကတဲမး အဝဲစိာ်ဝဲဒၣ်စီၤပီလူးလၢတၢ်လၢယမးနီၤ, and immediately the gates were shut နီၤ, ပကန့ၣ် လၢအစိာ်လၢအချ့န့ၣ်နီၤ, အတြဲၤန့ၣ် အကးတံၢ်ဃာ်ဝဲနီၤ, အဝဲသ့ၣ်ကးတံၢ်ဃာ်, while they were trying to kill him နီၤ. တစိၢ်ဖိန့ၣ် အဝဲသ့ၣ်ဂုာ်ကျဲးစၢးဃုမၤသံအီၤမးနီၤ, တဲဒၣ်ဃုမၤသံအီၤနီၤ, try to kill him နီၤ. News reaches the commander of the Romans troop that the whole city of Jerusalem was in the uproar နီၤ. ပကတဲမးလၢ ပှၤအသီတဂၤနီၤ, အဝဲဟဲတုၤဝဲဒၣ်ဒီး အဝဲကဲဝဲဒၣ် ပှၤလၢကွၢ်ထွဲဒၣ်ဖဲန့ၣ်မးနီၤ, ပှၤရိမ့ၤဖိနီၤ, အဝဲ ဖဲဒၣ်အဝဲကွၢ်ထွဲဒၣ်ယရူၤၡလ့ၣ်အကိပူၤမးနီၤ. He at once took some officers and soldiers နီၤ, ပကတဲ soldiers and they ran down to the crowd နီၤ. အဝဲဟံးန့ၢ်ဝဲဒၣ်နီၤ, အဝဲဟံးန့ၢ်ဒၣ်ပှၤတနီၤဒီးအဝဲဃ့ၢ်ဝဲဆူနီၤ, ပကတဲမးလၢ နီၤ အဝဲဃ့ၢ်ဝဲဆူ ပှၤဂီၢ်မုၢ်အိၣ်မးနီၤ, ပှၤဂီၢ်မုၢ်အိၣ်ဒီးနီၤ. When Herodias saw the commander and the soldiers, they stopped beating Paul နီၤ. လၢတၢ်န့ၣ် အဝဲသ့ၣ်ထံၣ်ဝဲဒၣ်ဘၣ်ဃးလၢ ပှၤဟဲမၤဒၢၣ်အီၤ, ပှၤဟဲမၤဒၢၣ်, ပှၤမၤဒၢၣ်စီၤပီလူးဝံၤအလီၢ်ခံန့ၣ်နီၤ. ဖဲန့ၣ် သုးမုၢ်သံၣ်ဘိဟဲဒီးအဝဲသ့ၣ်ပတုာ်ဝဲဒၣ် တၢ်မၤဒၢၣ်မၤလီၤစီၤပီလူးန့ၣ်လီၤ. ဟဲနီၤ. လၢတၢ်န့ၣ်အဃိသတးဒီး ပသ့ၣ်ညါလၢပီလူးန့ၣ်လီၤ. The commander came out and arrest him and order him to be bound with two chains နီၤ. ဒီးပကတဲမးလၢ commander နီၤ, ပှၤလၢအကွၢ်ထွဲတၢ်တဂၤနီၤ, အဟဲဝဲဒီးဖီၣ်န့ၢ်အီၤ ဒီးပကတဲမးဟ့ၣ်လီၤတၢ်ကလုၢ်လၢပှၤကဘၣ်ဘံဃာ်နီၤ ထးပျံၤလၢအအိၣ်မးန့ၣ်လီၤ. လၢတၢ်န့ၣ်အဃိသတးဒီး ပကြၢးဆိကမိၣ်တၢ်ဒ်န့ၣ်အသိးမးနီၤ. Then they asked who he was and what he had done နီၤ. ပကတဲနီၤ ပှၤတဂၤအံၤန့ၣ်နီၤ အဝဲမၤတၢ်မနုၤလဲၣ်နီၤ, အဝဲအံၤန့ၣ် ပှၤတဂၤမတဂၤလဲၣ် ဒီးအဝဲမၤတၢ်မနုၤလဲၣ်နီၤ, အဝဲအဲၣ်ဒိးတဲဝဲနီၤ. Some in the crowd shout one thing and some other, and နီၤ since the commander could not get at the truth because of the uproar နီၤ. လၢတၢ်န့ၣ်အဃိသတးဒီး အဝဲသ့ၣ်နီၤ တနီၤနီၤတဲအီၤ တနီၤနီၤဝဲကဒုမးနီၤ, ပကတဲမးနီၤ thank you brother နီၤ. လၢတၢ်န့ၣ်တနီၤနီၤန့ၣ်တဲအီၤမးနီၤ, တနီၤနီၤစ့ၢ်ကီးန့ၣ်တဲဒၣ်နီၤ, အဝဲန့ၣ် commander န့ၣ် အဝဲနၢ်ဟူတၢ် is not clear နီၤ, ပကတဲမးနၢ်ဟူတၢ်တကစီၣ်ဘၣ်. လၢတၢ်န့ၣ်အဃိ တၢ်မ့ၢ်တၢ်တီစ့ၢ်ကီး အတနၢ်ဟူလီၤတံၢ်လီၤဆဲးဘၣ်နီၤ. လၢတၢ်န့ၣ်အဃိသတးဒီးန့ၣ် ဖဲအံၤန့ၣ် ပကတဲတ့ၢ်မးလၢ he ordered that Paul be taken into the barrack နီၤ, ပကတဲနီၤ အဝဲဟ့ၣ်လီၤတၢ်ကလုၢ်လၢစီၤပီလူးန့ၣ် ဘၣ်ထုးက့ၤဝဲဒၣ် ဘၣ်လဲၤပာ်လီၤဝဲနီၤ, ဘၣ်လဲၤဆ့ၣ်နီၤက့ၤလၢ barrack ပူၤနီၤ. When Paul reaches the step နီၤ the violence of the mob was the great that has to be carried by the soldier. လၢတၢ်န့ၣ်အဃိသတးဒီးတၢ် ပကတဲမး အဝဲန့ၣ်တၢ်ဘၣ်ဃးလၢ violence ဒၣ် တၢ်ကတိၤတၢ် သုးကလိဖးဒိၣ်သ့ၣ်တဖၣ်န့ၣ်နီၤ, တၢ်မၤသးသ့ၣ်တဖၣ်နီၤ. လၢတၢ်န့ၣ်အဃိသတးဒီး အဝဲန့ၣ်ပှၤသုးမုၢ်သံၣ်ဘိသ့ၣ်တဖၣ် အဝဲစိာ်ဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ဟဲနီၤ The crowd that followed keeping shouting away with him နီၤ. လၢတၢ်န့ၣ်အဃိဒီး ပှၤဂီၢ်မုၢ်သ့ၣ်တဖၣ်န့ၣ်နီၤ အဝဲသ့ၣ်ပိာ်ထီၣ်ခံဒီး အဝဲသ့ၣ်ကိးပသူထီၣ်ဘၣ်နီၤ, keeping shouting စံးဒၣ်န့ၣ် အဝဲသ့ၣ်အိၣ်ဒၣ်ဒံးဒီးကိးပသူထီၣ်တၢ်မးနီၤ. လၢတၢ်န့ၣ်အဃိသတးနီၤ လၢအယံၤဒၣ်လဲာ်န့ၣ် အဝဲသ့ၣ်ကိးပသူဝဲထီဘိတဘိဃီလီၤ. လၢတၢ်န့ၣ်အဃိသတးဒီး ပကသ့ၣ်ညါဖဲအံၤတၢ်မၤအသးသ့ၣ်တဖၣ်လၢ ပကတဲန့ၣ်မးလၢ Paul speaking နီၤ, Paul speaking to the crowd နီၤ. ဖဲန့ၣ်စီၤပီလူးကတိၤတၢ်ဒီးပှၤဂီၢ်မုၢ်မးနီၤ. စီၤပီလူးကတိၤတၢ်ဒီးပှၤဂီၢ်မုၢ်န့ၣ်ဒ်လဲၣ်. As the soldiers were about to take Paul into the barracks နီၤ. လၢတၢ်န့ၣ်အဃိသတးဒီး တၢ်ကိး နီၤ ပကတဲန့ၣ်မးလၢသုးဖိသ့ၣ်တဖၣ်န့ၣ် အဝဲကိးထီၣ်ဝဲဒၣ်နီၤ စီၤပီလူးလၢ ကိးဒၣ်လၢ barrack နီၤ. He asked the commander, "May I say something to you?" တဲဒၣ် အဝဲသံကွၢ်ဝဲဒၣ်လၢ commander န့ၣ်မးနီၤ, အဝဲတဲဒၣ် ယအဲၣ်ဒိး ကတိၤတၢ် ကတိၤတၢ်တစဲးတမှဲကသ့ဧါ. Do you speak Greek နီၤ. ဖဲန့ၣ်ဒီး အဝဲတဲဒၣ်လၢ နကတိၤတၢ်လၢ Greek လီၤဧါ တဲဒၣ်နီၤ. He replies နီၤ, "Am you the Egyptian who started an revolt and led 4,000 နီၤ. လၢတၢ်န့ၣ်အဃိသတးဒီး ပကြၢးပာ်သူၣ်ပာ်သးတၢ်တဖၣ်နီၤ, terrorists out into the desert some time ago နီၤ. အဝဲန့ၣ် တၢ်ဟးဂူာ်ဟးဂီၤ တၢ်မၤသံမၤဂီၤနီၤ လၢပှၢ်မုၢ်ကနၢန့ၣ်နီၤ တဲဒၣ် လၢအပူၤကွံာ်န့ၣ် တၢ်မၤအသးနီၤ လၢပှၢ်မုၢ်ကနၢန့ၣ်လီၤ. Paul answered, I am a Jew နီၤ ယမ့ၢ်ပှၤယူဒၤဖိလီၤ. စီၤပီလူးစံးဆၢ ယမ့ၢ်ပှၤယူဒၤဖိ from the Tarsus in Cilicia နီၤ ဖဲန့ၣ်ယကဲဝဲဒၣ် ယအိၣ်လၢ Tarsus ဒီး Cilicia နီၤ ဒီးအဝဲန့ၣ် I a citizen of no ordinary city နီၤ ပကတဲမး city နီၤ ပကတဲမးလၢ ယကဲပှၤ citizen ဖိနီၤ ပဝဲဒၣ်လၢ ပှၤပတီၢ်မုၢ်ဖိနီၤ ဖဲန့ၣ်နီၤ Please let me speak to the people နီၤ ဝံသးစူၤနီၤ ဒုးကတိၤတၢ်ဒီးယၤလၢပှၤဂီၢ်မုၢ်သ့ၣ်တဖၣ်မး Having received the command permission နီၤ ဒီးအဝဲဒိးန့ၢ်ဘၣ်ဒၣ်နီၤ command permission စံးတၢ်နီၤ ပှၤလၢပှၤခိၣ်ပှၤနၢ်နီၤ ပှၤလၢ သိး commander တဂၤန့ၣ်နီၤ အဝဲအတၢ်ကလုၢ်ဘျီန့ၣ် Paul stood on the step and then နီၤ ပကတဲ motion to the crowd နီၤ ပန့ၣ်တၢ်ဟူးတၢ်ဂဲၤဆူပှၤဂီၢ်မုၢ်သ့ၣ်တဖၣ်အအိၣ်န့ၣ် အဝဲကတိၤဝဲဒၣ်ဒ်လဲၣ်နီၤ တဲဒၣ်နီၤ When they were all silent နီၤ ဖဲဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် အိၣ် တကတိၤတၢ်ဘၣ် silent စံးဒၣ်န့ၣ် အဝဲသ့ၣ်အိၣ်ဘှံးမးနီၤ he said to them in the နီၤ Aramaic နီၤ အဝဲကတိၤတၢ်လၢ Aramaic ကျိာ်မးနီၤ Aramaic ကျိာ် Brother and father, listen now to my defense နီၤ အဝဲန့ၣ်မ့ၢ်တၢ်လၢ ဒီပုၢ်ဝဲၢ် ဒီးပၢ်သ့ၣ်ဧၢ နီၤ ကနၣ် နီၤ ကနၣ် တဲဒၣ်နီၤ ယကတိၤတၢ် ယကတိၤတၢ်ဒီးသု နီၤ တဲဒၣ် When they heard his speech to the in Aramaic ဖဲအဝဲသ့ၣ်နၢ်ဟူဝဲဒၣ်ကတိၤတၢ်လၢ Aramaic ကျိာ်ဘျီန့ၣ် they became very quiet နီၤ အဝဲသ့ၣ် ပကတဲမး အအိၣ်ဝဲဒၣ် ပကတဲမး quiet စံးဒၣ် ဘှံးဘှံးဘှီဘှီမးနီၤ အဲၣ်ဒိးတဲဝဲန့ၣ်နီၤ ဒီးတဲဒၣ် Then Paul said နီၤ ဒီးဖဲန့ၣ်ဒီး စီၤပီလူးတဲဝဲဒၣ် I am a Jew နီၤ ယမ့ၢ်ပှၤယူဒၤဖိ born in the Tarsus နီၤ ယအိၣ်ဖျဲၣ်လၢ Tarsus of Cilicia နီၤ but brought up in this city နီၤ တၢ်ဘၣ်ဟဲစိာ်ယၤဆူတၢ်လီၢ်ဖဲအံၤနီၤ လၢတၢ်န့ၣ်အဃိတၢ်ဒီးနီၤ ပကတဲမး under နီၤ Gamaliel နီၤ I was နီၤ I was thoroughly trained in the law of our father and was just as zealous for God as any of you are today နီၤ ယၤန့ၣ်ဒ်သိးဒီးသုလီၤ လၢအပူၤကွံာ်န့ၣ်မးနီၤ အဝဲပကတဲတမးလၢယမၤ နီၤ ယအိၣ်မူ ယဂုာ်ကျဲးစၢး နီၤ ဒ်သိးဒီးပကတဲတမးလၢတၢ်သိၣ်တၢ်သီအသိးန့ၣ် ယအိၣ်မူလီၤနီၤ လၢတၢ်န့ၣ်အဃိတၢ်ဒီးနဖဲအံၤန့ၣ်နီၤ လီၤဂာ်ဒ်သိးဒီးသုမုၢ်မဆါတနံၤညါအံၤယၤစ့ၢ်ကီးလီၤနီၤ I persecute the နီၤ ပကတဲတမးလၢ followers of this way to their death နီၤ အဝဲန့ၣ်ယဖီၣ် နီၤ ယမၤအၢမၤနးဝဲဒၣ်နီၤ ပှၤလၢအပိာ်အခံ နီၤ ကျဲတဘိအံၤ နီၤ ကျဲတဘိအံၤ ဒီးပန့ၣ်လၢခီဖျိလၢကျဲလၢအသံတဘိအံၤမးနီၤ ပကတဲတမးလၢ way to their death နီၤ လၢအဝဲသ့ၣ်ကသံအဂီၢ်န့ၣ်လီၤနီၤ arresting both men and women and throwing them into prison နီၤ ဒီးပကတဲတမးလၢသးဖီၣ်န့ၣ်မးနီၤ သးဖီၣ်န့ၣ်နီၤ ပိာ်မုၣ်ပိာ်ခွါ ဒီးယစုန့ၢ်အီၤဆူဃိာ်ပူၤ တဲဒၣ်နီၤ as also the high priest all and all the councils and testify နီၤ ပကတဲတမးလၢဖဲအံၤန့ၣ် အဝဲသ့ၣ်နီၤ ပှၤလုၢ်တၢ်အဒိၣ်လၢအဖီခိၣ်သ့ၣ်တဖၣ်နီၤ အဝဲသ့ၣ် ပကတဲတမးလၢ ခိၣ်နၢ်သ့ၣ်တဖၣ်နီၤ ဟ့ၣ်စ့ၢ်အစ့ၢ်ကီးတၢ်ပျဲ I even နီၤ obtain နီၤ အဝဲန့ၣ်မ့ၢ်တၢ်လၢနီၤ ယပာ်သးနီၤ letter from them to their brethren in Damascus နီၤ ပကတဲတမးလၢ obtain နီၤ ယကလဲၤဒံးတၢ် ဒီးနီၤ ပကတဲတမးလၢ ယမၤန့ၢ်ဝဲဒၣ်လံာ်တဘ့ၣ် လၢပကတဲတမးယဒီပုၢ်ဝဲၢ်အိၣ် ဒီးယလဲၤဝဲဆူ Damascus နီၤ ပကတဲတမးလၢအဝဲန့ၣ် တၢ်လီၢ်မးနီၤ and I went there to bring these people as prisoners to Jerusalem to be punished နီၤ ပကတဲတမးလၢ ဖဲန့ၣ်ယလဲၤ ဒီးဒ်သိးယကဟဲက့ၤစိာ်ဝဲပှၤတဒူၣ်န့ၣ် ဒီးနီၤ ယကဆူန့ၢ်လၢဃိာ်ပူၤ လၢယရူၤၡလ့ၣ် ဒီးပကတဲတမးလၢပကစံၣ်ညီၣ်မးနီၤ punish နီၤ ပကစံၣ်ညီၣ်ဖဲန့ၣ်နီၤ လၢတၢ်န့ၣ်အဃိဒီးတဲဒၣ် about noon, and as I came near Damascus နီၤ, ဖဲမုၢ်ဟါလီၤဆၢကတီၢ်န့ၣ်မ့ၢ်နီၤ, ယဟဲတုၤလၢ ပကတဲမးလၢ Damascus န့ၣ်မ့ၢ်နီၤ, ယဟဲတုၤဖဲန့ၣ်န့ၣ်နီၤ တဲဒၣ်ဒီး ဖဲန့ၣ်န့ၣ် suddenly တဲဒၣ်နီၤ, တၢ်လၢပကတဲမးတၢ် a bright light from heaven flashing around me နီၤ, အဝဲန့ၣ် သတူၢ်ကလာ်မ့ၢ်နီၤ, အဝဲန့ၣ်သတူၢ်ကလာ် တၢ်ကပီၤနီၤ ဟဲလီၤဘၣ်လၢ ပကတဲမးလၢမူခိၣ်ဒီးပကတဲမး တၢ်ကပီၤလီၤဘၣ်လၢယဃိၣ်ဝးဝးနီၤ, ယဃၢၤဝးဝးနီၤ, I fell to the ground and heard a voice say to me နီၤ, ဖဲန့ၣ်ဒီးယလီၤတဲာ်ဆူဟီၣ်ခိၣ်ဒီးပကတဲမးတၢ်ကလုၢ်သီၣ်လၢအဝဲတဲဘၣ်ယၤနီၤ, Saul, Saul နီၤ, စီလူးဧၢ, စီလူးဧၢနီၤ, ပကတဲမး why do you persecute me နီၤ, ဘၣ်မနုၤလၢနမၤအၢမၤသီယၤလဲၣ်. Who are you? တဲဒၣ်နၤန့ၣ်မတဂၤလဲၣ် Lord, I asked နီၤ, အဝဲတဲလီၤအကစၢ်သးလီၤနီၤ, နၤန့ၣ်မတဂၤလဲၣ်နီၤ, ယသံကွၢ်အီၤဒီးနီၤ, ယသံကွၢ်အီၤနီၤ, I am Jesus of Nazareth နီၤ, အဝဲတဲဒၣ်ယမ့ၢ်ကစၢ်ယ့ၣ်ၡူးလၢ Nazareth နီၤ, whom you are persecution နီၤ, အဝဲန့ၣ် နမၤတၢ်အံၤန့ၣ် လၢ နမၤတၢ်အၢတၢ်သီအံၤန့ၣ် မနုၤလဲၣ်နီၤ, he replied နီၤ. လၢတၢ်န့ၣ်အဃိဒီး my companion နီၤ saw the light, but they did not understand the voice of him who was speak to me နီၤ, တဲဒၣ်လၢ ပှၤန့ၣ်မး ယပှၤလၢအဟဲပိာ်ယခံသ့ၣ်တဖၣ်န့ၣ် အထံၣ်ဝဲတၢ်ကပီၤ, ဘၣ်ဆၣ်န့ၣ် တၢ်ကတိၤတၢ်ဒီးယၤန့ၣ်နီၤ, အဝဲသ့ၣ်သ့ၣ်တဖၣ်န့ၣ် အတနၢ်ပၢၢ်ဘၣ်နီၤ, မတဂၤလၢကတိၤတၢ်ဒီးယၤလဲၣ်စ့ၢ်ကီးန့ၣ် အဝဲသ့ၣ် ပကတဲတမးနီၤ, အဝဲသ့ၣ်တနၢ်ပၢၢ်ဘၣ်. What shall I do, Lord? I asked နီၤ, တဲဒၣ်လၢယကဘၣ်မၤဒ်လဲၣ်နီၤ, ယသံကွၢ်ကစၢ်မ့ၢ်နီၤ. လၢတၢ်န့ၣ်အဃိတၢ်ဒီးနီၤ, တဲဒၣ် Get up, the Lord says, and go into the Damascus နီၤ, အဝဲန့ၣ်ဂဲၤဆၢထၢၣ်နီၤ, လဲၤဆူပကတဲမးလၢ Damascus န့ၣ်, there you will be told all that you have been နီၤ assigned to do နီၤ, လၢတၢ်န့ၣ်အဃိတၢ်ဒီး တၢ်ကဒုးသ့ၣ်ညါလၢလၢ နကဘၣ်မၤတၢ်လၢတၢ်မနုၤမနုၤလဲၣ်ဖဲန့ၣ်လီၤ. My companion led me by the hand နီၤ, ပကတဲမး ပှၤလၢ လဲၤပိာ်ယခံသ့ၣ်တဖၣ်န့ၣ်မ့ၢ်နီၤ, မၤစၢၤယၤ ဒီးအစု into Damascus နီၤ, လဲၤဆှၢယၤဆူ Damascus ကိးပူၤလီၤ. Because the နီၤ, ကဲဒၣ်လၢ brilliance of the နီၤ light has blind me နီၤ, ပကတဲမးလၢ အဝဲန့ၣ်မ့ၢ်တၢ်လၢတၢ်ကပီၤနီၤ, တၢ်ကပီၤန့ၣ် တဲဒၣ်နီၤ မၤခံးယမဲာ်န့ၣ်လီၤ. ပကတဲဒုးထံၣ်တၢ်ယမဲာ်ဘၣ်န့ၣ်လီၤ. A man named နီၤ Ananias came to see me တဲဒၣ်နီၤ, ဒီးပှၤတဂၤအမံၤဝဲဒၣ်အနၤနံၤနီၤ, အဝဲဟဲဒီးထံၣ်ယၤ. He was a devout observer of the law and highly respected by all the Jews living there နီၤ, အဝဲန့ၣ် ပှၤတဂၤန့ၣ်မ့ၢ်ပှၤအဒိၣ်တဂၤနီၤ, ပှၤ ပကတဲမးလၢ ပှၤယူဖိအိၣ်ဖဲန့ၣ်တဒူၣ်န့ၣ်နီၤ, အဝဲတၢ်ယီၢ်ပာ်ကဲအီၤ, ပှၤလၢပှၤယူဒၤဖိအအိၣ်မူအိၣ်ဂဲၤဖဲန့ၣ်တဒူၣ်န့ၣ်နီၤ, ယီၢ်ပာ်ကဲအီၤနီၤ. He stood beside me နီၤ, အဝဲဆၢထၢၣ်ဝဲဒၣ်ဖဲယကပၤမ့ၢ်နီၤ, အဝဲတဲဒၣ်နီၤ, and said နီၤ, အဝဲတဲဘၣ်ယၤနီၤ, Brother Saul နီၤ, ဒီပုၢ်ဝဲၢ်စီလူးဧၢနီၤ, receive your sight နီၤ, မ်နကဒိးန့ၢ်ဘၣ်နီၤ, ပကတဲမး နတၢ်လီၤလး, and at the very moment I was able to see him နီၤ, very moment စံးဒၣ်န့ၣ် လၢခဲအံၤမ့ၢ်နီၤ, very moment န့ၣ် အစိလၢအခဲအံၤနီၤ, ယထံၣ်ထီၣ်က့ၤတၢ်လီၤနီၤ. Then he said, The God of our father has chosen you to know his will နီၤ, ပကတဲမးလၢ ပကတဲမး ပကစၢ်ယွၤနီၤ, ပကစၢ်ယွၤလၢအဃုထၢနၤတဂၤနီၤ, ဒီးပကတဲမးလၢ ပကတဲမး အဝဲအတၢ်ဖံးတၢ်မၤနီၤ, to see the righteous one and to hear word from his mouth နီၤ, အဝဲန့ၣ်နကထံၣ်ဘၣ်တၢ်မ့ၢ်တၢ်တီ ပှၤနီၤ, ဒီးတကးဒံးဘၣ် အဝဲန့ၣ်နကနၢ်ဟူဘၣ်နီၤ, တၢ်ကလုၢ်ဟဲလၢအထးခိၣ်နီၤ, you will be his witness to all men of နီၤ, what you have seen and heard နီၤ, နကကဲထီၣ်တၢ်အုၣ်အသးလၢပှၤကညီခဲလၢာ်အဂီၢ်, ဒီးလၢနထံၣ်ဘၣ်တၢ်ဒီးနနၢ်ဟူဘၣ်တၢ်န့ၣ်လီၤ. တဲဒၣ် and Now that you are waiting for နီၤ ခဲအံၤန့ၣ်နီၤ while you are waiting for စံးဒ်န့ၣ်နီၤ နအိၣ်ခိးတၢ်မနုၤတမံၤလဲၣ်နီၤ. Get up, be baptized and wash your sin away နီၤ ပကတဲမးလၢ ကဲ be baptized, wash your sin နီၤ away နီၤ လၢတၢ်န့ၣ်အဃိတၢ်ဒီး ဒုးဘျၢထီၣ်သးလၢထံ ဒီးသ့စီကွံာ်နတၢ်ဒဲးဘး calling on his name နီၤ ကိးထီၣ်အမံၤနီၤ သ့စီကွံာ်နတၢ်ဒဲးဘးဒီးကိးထီၣ်အမံၤ. When I returned to Jerusalem and was praying at the temple နီၤ ဖဲယဟဲက့ၤဆူယရူၤၡလ့ၣ် ဒီးယဃ့ဘါထုကဖၣ်လၢတၢ်လၢဟံၣ်န့ၣ် I fell into the trance နီၤ အဝဲန့ၣ် ပကတဲ ယက့ၤလီၤခီၣ်လၢ ခီၣ်လၢနီၤ တၢ်လီၢ်ဝဲန့ၣ်ပူၤ and saw the Lord speaking နီၤ အဝဲန့ၣ်ယထံၣ်ဝဲဒၣ် ယွၤကတိၤတၢ်ဒီးယၤ quick နီၤ အဆိအချ့နီၤ he said to me နီၤ အဝဲတဲဘၣ်ယၤ quick နီၤ leave Jerusalem immediately နီၤ အဝဲတဲဒၣ်လၢ ဟးထီၣ်လၢဝ့ၢ်ယရူၤၡလ့ၣ် အဆိလၢအချ့ because နီၤ they will not accept your testimony about me နီၤ အတဲဒၣ်လၢ ပှၤနီၤ ဘၣ်ဃးလၢအဝဲသ့ၣ်သ့ၣ်တဖၣ်န့ၣ်နီၤ တတူၢ်လိာ်ဝဲဒၣ်ဘၣ်ဃးလၢနကအုၣ်သး လၢတၢ်ဂ့ၢ်တၢ်ကျိၤလၢယၤန့ၣ်လီၤ. Lord နီၤ အဝဲတဲဒၣ်ကစၢ်ဧၢ I replied နီၤ These men know that I went from one synagogue to another to imprison and beat those who believe in you နီၤ တဲဒၣ်ပှၤတဒူၣ်အံၤသ့ၣ်ညါဝဲလၢနီၤ ယလဲၤဝဲ ယလဲၤလၢတၢ်လၢဟံၣ်ပူၤနီၤ ဝံၤဘျီန့ၣ် နီၤ ယလဲၤဝဲဒၣ်ဒ်သိးဒီး ယကဆ့ၣ်နီၤပှၤသ့ၣ်တဖၣ်န့ၣ်နီၤ ဒီးယကမၤအၢမၤသီ နီၤ အဝဲသ့ၣ်ဟူ နီၤ ပှၤလၢအနာ်အီၤ နၤသ့ၣ်တဖၣ်န့ၣ်လီၤ. နီၤ တဲဒၣ်ဒ်န့ၣ် and when the blood of your martyr နီၤ Stephen was နီၤ ပကတဲမး was I stood there giving my approvals and နီၤ guiding the clothes of those who will kill him နီၤ ပကတဲမးလၢအဝဲန့ၣ် Stephen နီၤ အဝဲန့ၣ်အသွံၣ် နီၤ Stephen အသွံၣ်န့ၣ် တဲဒၣ်မ့ၢ်ဒၣ်လၢ တၢ် approval စံးတၢ်န့ၣ် မ့ၢ်တၢ်လၢ နီၤ ပဝဲဒၣ်အိၣ်ဖျါထီၣ်ဝဲဒၣ်လီၤတံၢ်လီၤဆဲးမးနီၤ approve စံးတၢ်နီၤ အဝဲန့ၣ် ပှၤသ့ၣ်တဖၣ်န့ၣ်နီၤ ယဆၢထၢၣ်ဖဲန့ၣ် ဒီးယအုၣ်ယသးလၢ နီၤ အဝဲသ့ၣ်သ့ၣ်တဖၣ် ဒီးယဟံးဃာ်ဝဲဒၣ်အဝဲသ့ၣ်အစ့ကူစ့ကၤ လၢတၢ်န့ၣ်အဃိတၢ်ဒီး နီၤ အဝဲအံၤန့ၣ် အဝဲသ့ၣ်တဖၣ်မၤသံဝဲဒၣ်န့ၣ်လီၤ. Then the Lord said to me, Go, I will send you far away to the Gentile နီၤ ဝံၤဘျီန့ၣ် ကစၢ်ယွၤတဲဘၣ်ယၤ နီၤ ကစၢ်ယွၤ ယကစၢ်တဲဘၣ်ယၤလၢလဲၤ နီၤ ယကသဲနၤလၢတၢ်အယံၤ နီၤ လၢအယံၤဒီးတၢ်တဒူၣ်အံၤ နီၤ လၢပကတဲနီၤမးလၢ နကဘၣ်လဲၤလၢပှၤဂီၢ်မုၢ်လၢအဂၤ နီၤ ပှၤဂီၢ်မုၢ် နီၤ to the Gentiles စံးတၢ်န့ၣ် ပှၤဒူၣ်ပှၤထၢသ့ၣ်တဖၣ်မးနီၤ လၢပှၤဒူၣ်ပှၤထၢသ့ၣ်တဖၣ်အအိၣ်မးနီၤ ယကသဲနၤဖဲန့ၣ်မးနီၤ လၢတၢ်န့ၣ်အဃိဒီး ပကြၢးပာ်သူၣ်ပာ်သးလၢတၢ်သ့ၣ်တဖၣ်န့ၣ်လီၤ. We understand about the Paul, okay, go into the Jerusalem, no, into the Jerusalem happening. Paul making witness to Jesus, no, about Jesus, and then I don't know if the Jews people believe, not believe, okay. We understand about this situation, okay. Maybe you believe, you don't believe, that's fine, okay. Paul is getting more pain, okay. Paul giving himself to die, no. This is Jesus' name, okay. Remember this, no. လၢတၢ်န့ၣ်အဃိဒီး စီၤပီလူးန့ၣ် ဟ့ၣ်လီၤအသးလၢကစၢ်ယ့ၣ်ၡူးအမံၤန့ၣ်နီၤ အဝဲပာ်အသးလၢ တၢ်ဒိတၢ်နးတၢ်ဖှီၣ်တကးဘၣ်နီၤ တုၤလၢကသံဃုာ်ဒၣ်လဲာ်န့ၣ်လီၤ. ပသ့ၣ်ညါလီၤတံၢ်လီၤဆဲးလီၤ. I am not to be bound, but also to die in Jerusalem, no. ပကတဲန့ၣ်မးလၢ for the name of the Lord Jesus, no. လၢတၢ်န့ၣ်အဃိဒီး ပကြၢးပာ်သူၣ်ပာ်သးန့ၣ်လီၤ. Thank you so much, my brother, my sister, okay, everybody, God bless you, okay, God take care of you every day, no, forever and ever. Bye bye. I see you next.